နံၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, ဖဲအိၣ်တၢ်လီၢ်တပူၤလၢ်လၢ်, တနံၤညါအံၤ ယအဲၣ်ဒိးဟ့ၣ်ခီဟ့ၣ်နီၤကဒီးတၢ်တခါနီၤ, အဝဲ ပ တဘျီတခီၣ်န့ၣ် တၢ်ကဲထီၣ်သးဒီးပှၤသုးတူၢ်ကလာ်သ့မး လၢဟံၣ်ပူၤဃီပူၤ လီၤဆီဒၣ်ပအိၣ်လၢခူပူၤဝ့ၢ်ပူၤနီၤ, လၢထံဒိၣ်ကီၢ်လဲၢ်လၢခူပူၤဝ့ၢ်ပူၤ, ဒီးအဝဲ တၢ်လၢယကတဲတခါန့ၣ် ကဲထီၣ်သး မ့မ့ၢ်လၢကစၢၢ်ခိၣ်ကလိကျါဒီး ကဲထီၣ်သးသ့ဘၣ်နီၤ, အိၣ်ဒၣ် ကဲထီၣ်သးသ့လၢပဝဲလၢပအိၣ်လၢတၢ်ခူပူၤဝ့ၢ်ပူၤသ့ၣ်တဖၣ်နီၤ, အဝဲ တဘျီတခီၣ်န့ၣ် လၢဟံၣ်ပူၤဃီပူၤန့ၣ် အဝဲ တၢ်ကဲထီၣ်သးသုးတူၢ်ကလာ် အိၣ်ဝဲဒၣ်ကလုာ်ကလုာ်လီၤ. လၢပတပာ်သူၣ်ပာ်သး လီၤဆီဒၣ်တၢ်လၢအကျါန့ၣ် တဟးလီၤ တဟးလီၤလၢပလဲၤအ့ၣ်လဲၤဆံးနီၤ, တၢ်ကဲထီၣ်သး ဒ်သိးအကဲဝဲဒၣ်အကဲဘူးနီၤ, အကဲဘူးသ့ၣ်လၢတပာ်သူၣ်ပာ်သး, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် တၢ်တခါလၢ အကဲဝဲဒၣ် ကဲဘျုးကဲဖှိၣ်လၢယဂီၢ် ဒီးယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးလၢပှၤဂၤနီၤ, ခဲအံၤန့ၣ်ယအိၣ်ဒီးတၢ်ထုကဖၣ်တဒၢ ဒီး တၢ်ဟးလီၤမ့ၢ်ကတံာ်ပှၤဆီဝဲနီၤ, အဝဲဒၣ် ပတၢ်ဟးလီၤန့ၣ်ကတံာ်ဝဲဒၣ်လၢ အန့ၣ် ကအိၣ်ဝဲဒၣ်လၢမ့ၢ် ပဟမးပလဲၤဟးဒီး ပဆီၣ်လီၤလီၤတမံၤဘၣ်, မ့မ့ၢ်ဟီ ပဝဲလၢပအိၣ်ဒီး ပဟံၣ်ပူၤဃီပူၤအိၣ်ဒီးဖိသၣ်နီၤ, ဖိသၣ်ဝဲဒၣ် တဘျီတခီၣ်န့ၣ် အဝဲသ့ၣ်ကၢကိၣ်လီၤဝဲဒၣ်ထံဆူၣ်ဘီန့ၣ် နဆီၣ်လီၤဘီန့ၣ် ကတၢ်ထံလီၤဝဲတန့ၢ်ဘၣ်နီၤ. အဝဲယအဲၣ်ဒိးတဲပၠးသုဒ် အဝဲဒၣ်လၢပတၢ်ဟးလီၤပူၤမ့ၢ်ကတံာ်န့ၣ် အဝဲဒၣ်ပဆီၣ်လီၤထံတန့ၢ်ဘၣ်န့ၣ် ထံအိၣ်ပှဲၤဝဲဒၣ်လၢတၢ်ဟးလီၤအခွးပူၤ, တၢ်ဟးလီၤ ထံအိၣ်ပှဲၤတၢ်ဟးလီၤအခွးပူၤန့ၣ် အန့ၣ်ဖဲန့ၣ်အခါန့ၣ်ဒီး ပမ့ၢ်ဆီၣ်တၢ်တခါအံၤန့ၣ် ပကလီၤဘှံးက့ၤ ဘၣ်အန့ၣ်ဟံးန့ၢ်တၢ်ဆၢကတီၢ်ကယံာ်က့ၤနီၤ. ဖဲန့ၣ်ယကတဲပၠးသု အဝဲထံဘၣ်အၢလၢအအိၣ်လၢတၢ်ဟးလီၤအပူၤတခါန့ၣ်နီၤ, အန့ၣ်ကွၢ်ဝံၤအီၤ နဘၣ်ကွၢ်ဝံၤအီၤခဲလၢာ်ဒီး သ့ၣ်ညါမး အဝဲဘၣ်အၢ ဘၣ်အၢနာ်က့ပမၤတသ့ဘၣ်နီၤ, နဘၣ်ကွၢ်အဂီၤ လူကွၢ်အဂီၤ လူကွၢ်န့ၢ်အီၤလၢတၢ်လုၢ်ထံအကျိာ်ပူၤန့ၣ် ဘၣ်ဒီး အန့ၣ်လူကွၢ်မ့ၢ်ဝံၤဒီး ထူးပျီက့ၤတၢ်လုၢ်ထံကျိာ်နီၤ. အဝဲနလူကွၢ်ခဲလၢာ် ကွၢ်ထီၣ်ထံန့ၣ် ကွၢ်ထီၣ်တုၤလၢနကွၢ်ထီၣ်တန့ၢ်လၢၤဘၣ် အိၣ်တုၤလၢတၢ်ဟးလီၤအကျိာ်အခံဒါန့ၣ်, ဒီးဖဲန့ၣ်န့ၣ်လူလီၤဝဲဒၣ်တၢ်ထံတခါအံၤ လူလီၤဝဲဒၣ်တၢ်ထံနီၤ, တၢ်ထံတခါအံၤအိၣ်ဝဲဒၣ်အဆံးဖိ ဘျးဂီၤဂ့ၤဘျးဒိၣ် တၢ်ခါအံၤလၢအဒိၣ်ကတၢၢ်နီၤ. နကဘၣ်သူအီၤဆံးအါလဲၣ်န့ၣ် သန့ၤထီၣ်သးလၢနတၢ်ဟးလီၤ, နကနၣ်လၢတၢ်ဟးလီၤတခါအံၤ ယဆီၣ်လီၤဒီးထံလီၤဖးဃံးညါန့ၣ် နဘၣ်လူလီၤမးအါနီၤ, နဘၣ်လူလီၤမးအါ. ဘျီ ဖဲလၢနလူလီၤဝဲဒၣ် အန့ၣ် တၢ်ထိၣ်ခွါထံတခါဝံၤဘၣ်န့ၣ် နဘၣ်ဟံးလီၤဝဲဒၣ် နဘၣ်ဟံးန့ၢ်ထံအကိၢ်နီၤ, ထံအကိၢ်န့ၣ်တလိၣ်လၢနချီဘၣ်, နဟံးလီၤလၢထံကိၢ်လၢဟဲလၢပဲာ်လိပူၤန့ၣ်, နဟံးထံအကိၢ်လၢဟဲလၢပဲာ်လိဘၣ်န့ၣ် နလူနုာ်လၢတၢ်ဟးလီၤပူၤန့ၣ် နလူထွဲဝဲဒၣ်အန့ၣ် တၢ်ထိၣ်ခွါတခါအံၤထံ, လူလူထံတုၤလၢအမ့ၢ်ထီၣ်ဝဲဒၣ် တၢ်ဟးလီၤပူၤတဝးဘျဲၣ် ဘၣ်န့ၣ် ဖဲန့ၣ်န့ၣ် ပာ်အီၤမံးနံး 10 နီၤ, ပာ်အီၤမံးနံး 10 ဘၣ်န့ၣ်အိၣ်ခိး, နပာ်အီၤမံးနံး 10 အိၣ်ခိးန့ၣ် နတလိၣ်မၤတၢ်နီတမံၤဘၣ်, နတလိၣ်သူဝဲဒၣ်တၢ်တခါအံၤနီတမံၤဘၣ်. အဝဲနအိၣ်ခိးန့ၣ် အမံးနံး 10 ဖဲန့ၣ်န့ၣ် နကနၢ်ဟူလီၤထံသီၣ်ရှွါလီၤန့ၣ် အဝဲဒၣ် အန့ၣ်တၢ်ဟးလီၤန့ၣ်ပျီနီၤ, တလိၣ်နသူအီၤနီတမံၤဘၣ်, အိၣ်လီၤ နကဘၣ်လူနုာ်ဝဲဒၣ် တၢ်ထူၣ်ထံ ဝံၤဘၣ်န့ၣ် ဟံးန့ၢ်ထံအကိၢ်ကိၢ်လၢပဲာ်လိ ဘျီလူနုာ်လၢ အန့ၣ်တၢ်ဟးလီၤအကွးပူၤ, တၢ်ဟးလီၤအခွးပူၤ, ဘျီန့ၣ် အိၣ်ခိးအမံးနံး 10, အိၣ်ခိးအမံးနံး 10 ဘၣ်န့ၣ် အန့ၣ်တၢ်ဟးလီၤအကွးန့ၣ် အဝဲဒၣ်ထံကလီၤဝဲလၢပူၤလီၤ. ဘၣ်မနုၤလဲၣ်န့ၣ် လၢယတဲန့ၢ်သုတဘျီညါအံၤဒ်တၢ်ဂီၤတပာ် ဘၣ်မနုၤလၢတၢ်ဂီၤတပာ်လဲၣ်နီၤ, ဖဲလၢယမၤအခါန့ၣ် အဝဲဒၣ် ယတဒိးပာ်တၢ်ဂီၤ တၢ် အဝဲကဲဝဲဒၣ်လၢယမၤလၢ သတူၢ်ကလာ်လီၤမး, အဝဲယထံၣ်န့ၢ်တၢ်တခါန့ၣ်ဘၣ် ယမၤဒီးလၢယကစၢ်ဘၣ် လၢသတူၢ်သလၢအန့ၣ် ကဲထီၣ်သးအဃိန့ၣ် ကဲဘျုးဒိၣ်မး, ယတလိၣ်သူဝဲဒၣ် အဝဲတၢ်ဆီၣ်ခါနီတစဲးဖိဘၣ်နီၤ. အဝဲတၢ်ထူၣ်ထံန့ၣ် အိၣ်ဝဲဒၣ်ကလုာ်အါမျိုး နာ်က့တၢ်လၢ အကဲဘျုးလၢယဂီၢ်ဒိၣ်ကတၢၢ်တမံၤန့ၣ် အဝဲတၢ်တခါအံၤလီၤ. အဝဲဒၣ် တၢ်တခါအံၤ ဘျီဒ်န့ၣ် အဝဲတၢ်ဂီၤဒ်တအိၣ်ဘၣ် ယပျးသုဘၣ်, နာ်က့န့ၣ် သုမ့ၢ်ထါကွၢ်န့ၣ် သုကသ့ၣ်ညါလီၤနီၤ. မ့မ့ၢ်လီၤလၢ ပလဲၤဟးဘၢဖၢမးအအိၣ်ထီ ဒီးထံဆူၣ်ကိၢ်လိာ်အိၣ်ထီန့ၣ် တၢ်တခါန့ၣ် အ့ရှ့လီၤ. နမၤဒီးထံကျါကိၢ်န့ၣ် နတလိၣ်သူဝဲဒၣ်တၢ်ဆီၣ်ဝဲတၢ်တခါအံၤနီတမံၤဘၣ်. ဘၣ်တနၤန့ၣ် အဝဲယလဲၤမၤတၢ် ယဟဲက့ၤဒီး ဟဲက့ၤဖဲ 9 နၣ်ရံၣ်ဘျဲၣ်ဒီး ယဖိမုၣ်တဲယၤ မိၢ်မိၢ်တၢ်ဟးလီၤကဲဘူးအိၣ်ခိးနၤလီၤဒီး ဒီးပဟဲက့ၤဒီး ဘၣ်လၢမုၢ်ယဲၢ်နၤအခီဒီး ပှၤမၤတၢ်ဖိလၢတၢ်သူၣ်ထီၣ်လၢယအိၣ်ဖဲ ပှၤမၤတၢ်ဖိတၢ်တမၤတၢ်နွံကတၢၢ်, ဘၣ်ယဆိကမိၣ်တၢ် ယတၢ်ဖးကီညါ ယမ့ၢ်ဘၣ်ကိးဝဲဒၣ်ပှၤဟဲမၤန့ၢ်ယၤဒီး ယကဘၣ်ဟ့ၣ်စ့လၢာ်ဒီဒူၣ်, နာ်က့န့ၣ် ဖဲန့ၣ်န့ၣ် လၢယနီၢ်ကစၢ်ဒၣ်ဝဲအတၢ်ကူၣ်န့ၣ် ယဃုန့ၢ်တၢ်မး ယဃုန့ၢ်တၢ်လၢ phone န့ၣ် ယဃုန့ၢ်ဒီး ယထံၣ်န့ၢ်ဝဲဒၣ်တၢ်တခါအံၤန့ၣ် ဘၣ်ဖဲယထံၣ်ဒီးယမၤကွၢ်ဒီး ဖဲန့ၣ်ကဲဘျုးကဲဖှိၣ်တဘျီဃီလီၤ. ဘၣ်ယအဲၣ်ဒိး share တံၤသကိးသ့ၣ်, အဝဲနတၢ်ဟးလီၤမ့ၢ်ကဲဘူးန့ၣ် နထါစးတခါဒီးထံကျါကိၢ်နီၤ, တချုးလၢ နလူန့ၣ် လူထီၣ်ကွံာ်ဝဲ ထုးထီၣ်ကွံာ်ဝဲဒၣ် ထံအဘၣ်အၢဘၣ်သီခဲလၢာ် ကွၢ်ထီၣ်တုၤလၢနကွၢ်တသ့လၢၤဘၣ်, ဘျီလူၤနုာ်လီၤ, လူၤနုာ်လီၤဝံၤဘျီန့ၣ် ဟံးန့ၢ်ထံချီအကိၢ်ကိၢ်လၢပဲလိပူၤ, တမ့ၢ်ထံချီတဘၣ်ချီဘၣ်နီၤ, ဟံးန့ၢ်တၢ်ကိၢ်လၢပဲလိပူၤ, ဘျီလူၤထွဲဝဲဒၣ်တၢ်ထံတခါတၢ်ဟးလီၤပူၤ, လူၤနုာ်တုၤလၢအထီၣ်ဝဲဒၣ်တၢ်ဟးလီၤတဝာ်ဘျဲၣ်, ဘျီကွၢ်မ့ၢ်တထံၣ်, ဘျီန့ၣ် နကထံၣ်လီၤတၢ်စဲးလီၤ, တၢ်ဘျုးနီၤ.